ကဒိကနၣ်ဖိတနံၤညါအံၤန့ၣ် လၢပှၤကညီနံၣ်ဒုး ပှၤကညီလါဒုး ယတဲတဘၣ်လၢၤဘၣ်, ယ calendar ဘ့ၣ်တအိၣ်လၢၤဘၣ်. ပှၤဆါ calendar မ့ၢ်အိၣ်တဂၤဒုး ယကပှ့ၤယ့ၢ်လီၤယံၤ. မ့ၢ်လၢအနံၣ်လါန့ၣ် မၤလိတဘျီလံ ယမၤတဘၣ်ဘၣ်, ယဒွးနံၣ်လါန့ၣ် အလါအိၣ်လါ 12 လါဘျီ 13 လါဘျီလီၤ, ယဒွးတဘၣ်ဘၣ်. အဃိန့ၣ် နာ်က့ကတဲပၠးသုလၢ အဝဲမ့မ့ၢ်လၢ မုၢ်နံၤမုၢ်သီဒုး လၢယသးမုၢ်ဒဲးမုၢ်ဆၣ်ဒုး တနံၤညါဒုး ကဲဝဲဒၣ်မုၢ်ဖီဖး လၢကီၢ်လီၤဝါဟီဒုးန့ၣ် ကဲဝဲဒၣ် Friday လါ December လါ January ထီၣ် 2 သီ 2026 မးန့ၣ် နံၤညါအံၤန့ၣ် ဘၣ်ဃးလၢတၢ်ကစီၣ်ဟးထီၣ်ဝဲဒၣ်လၢ အဝဲ ယအဲၣ်ဒိးတဲတစဲးဘၣ်ဃးလၢ KNA တၢ်ဂ့ၢ် KNA ဒုး နမ့ၢ်ကနၣ်လၢပှၤတဲဒုးအကလုာ်ကလုာ်ယၤလၢ နမ့ၢ်ကနၣ်အသးလၢပှၤလၢအဟး မၤဝဲဒၣ် federal ရၢန့ၣ်ဒုး တဲဝဲဒၣ် KNA န့ၣ် ဆီလီၤဆီတလဲအသးလၢ ကသူၣ်ထီၣ်ဝဲ federal တၢ်အိၣ်ဃုာ်အီၣ်ဃုာ်အဂီၢ်လီၤမး. နာ်က့န့ၣ် အတမံၤဂ့ၤတမံၤဂ့ၤန့ၣ်မးနီၤ တၢ်လၢယအဲၣ်ဒိးတဲန့ၣ် အဝဲပှၤလၢအဆီတလဲသးလၢ ပှၤလၢအဆီတလဲသးလၢ ပှၤလၢ BGF လၢအဆီတလဲသးလၢ KNA ရၢန့ၣ် တၢ်ကဲဘျုးကဲဖှိၣ်အိၣ် စးသိးလၢယတဲပူၤကွံာ်န့ၣ် တၢ်ထံၣ်န့ၣ် အတအိၣ်ဒီး အတအိၣ်ဝဲဒၣ်လၢပယီၤတၢ်နဲၣ်လီၤဖီလာ်လၢၤဘၣ်. နာ်က့မၤသကိးတၢ်ဒီးပယီၤလီၤ. တနာ်က့တအိၣ်လၢပယီၤတၢ်နဲၣ်လီၤဖီလာ်. နမ့ၢ်ကဲ BGF အဂီၢ်ဒုးန့ၣ် နမ့ၢ်အိၣ်ဝဲဒၣ်လၢပယီၤတၢ်နဲၣ်လီၤဖီလာ်လိၤလိၤအဃိန့ၣ် အကဲထီၣ်တၢ်ကီတၢ်ခဲတခါ. နာ်က့န့ၣ် ခီဖျိလၢနမ့ၢ်ကဲက့ၤလၢ KNA အဂီၢ်ဒုးန့ၣ် နမၤသကိးဒီးပယီၤလီၤ. နာ်က့အဂီၢ်ဒုးန့ၣ် နမၤပျံၤတၢ်ခါ နမၤသကိးဒီးပယီၤ ဘၣ်ဆၣ်သနာ်က့န့ၣ် တမ့ၢ်လၢနအိၣ်လီၤလၢ ပယီၤသုးတၢ်နဲၣ်လီၤဘၣ် ခီမီ နမ့ၢ်ဒီးမၤပိာ်ထွဲသ့ နတမၤပိာ်ထွဲဘၣ်သ့. ခီမီန့ၣ်လၢနကဘၣ် ပတဲလဲၣ် တၢ်ကိၢ်တၢ်ဂီၤလီၤစှၤလၢနဂီၢ်န့ၣ် ဖးအါညါမး လၢတၢ်မၤသကိးအိၣ်နမၤသကိးသ့ထီဘိလီၤ. အဝဲန့ၣ်မ့ၢ်တၢ်တခါလၢအဝဲကဲဘျုးဝဲဒၣ်လၢ KNA အဂီၢ်မးနီၤ. အဝဲန့ၣ် KNA အဂီၢ် ခီမီန့ၣ် ယသိးယတဲလီၤပှၤကညီန့ၣ် အထံရူၢ်ကီၢ်သဲးန့ၣ် အိၣ်ဝဲဒၣ်လၢပယီၤ ထံရူၢ်ကီၢ်သဲးတကွီၢ်ပူၤ ယသိးတၢ်ကတိၤ federal မ့ၢ်ဂ့ၤ တၢ်ကတိၤ democracy မ့ၢ်ဂ့ၤန့ၣ် ကဲအိၣ်ဒၣ်လၢပယီၤထံရူၢ်ကီၢ်သဲးအကိာ်ပူၤလဲၤလဲၤလီၤအဃိန့ၣ်ဒီး ခီမီန့ၣ် ယသိးလၢ လီၤဆီဒၣ်လၢသုးသ့ၣ်တဖၣ်န့ၣ် ကဘၣ်ဒီသးသ့သ့ဘၣ်ဘၣ်မးလဲၣ် နမ့ၢ်ဒီသးမ့ၢ်တသ့အါလီၤဒီးပှၤသူဂီၢ်နၤလီၤမး ခီမီန့ၣ် အဃိယသိးလၢ B လၢ KNA န့ၣ် အဝဲ BGF န့ၣ် ကဲ KNA န့ၣ် တၢ်ကလုာ်ပကဲဖှိၣ်အိၣ်ဒီး ပနၢ်ဟူစ့ၢ်ကီးလၢ BGF တနီၤနီၤန့ၣ် အအိၣ်ဒံးတၢ်လၢ BGF ဒီး တၢ်ကဲဘျုးကဲဖှိၣ်အိၣ်စ့ၢ်ကီးလီၤ အိၣ်က့ၤလၢ BGF တခီပၤန့ၣ် ခီမီန့ၣ် တၢ်လၢ KNA အီၤဒုး မ့ၢ်စးထီၣ်သီသီဒုး အဒိ တၢ်ဂ့ၢ်ကီမ့ၢ်အိၣ်တပှၢ်တၢၢ်ဒီး က့ၤကဒါဆူ BGF နာ်က့ၤဝဲန့ၣ်လီၤ ခီဖျိလၢအတကိးအိၣ်ပာ်စၢၤယဲန့ၣ် ဒီးပှၤလၢအကဲဝဲဒၣ် BGF တဖၣ်နာ်က့ဒီး ကနၣ်ဝဲအီၤတၢ်အိၣ်သးမ့ၢ်တဂ့ၤဘၣ်ဒီး တၢ် ပယီၤမ့ၢ် ဟ့ၣ်အတၢ်ဆီၣ်သနံးလၢမ့ၢ်မၤပိာ်ထွဲတၢ်မၤမ့ၢ်တန့ၢ်အီၤတပှၢ်တၢၢ်ဒီး ဟဲက့ၤကဲထီၣ်ကဒါက့ၤဆူဒီး KNA နာ်က့ဝဲန့ၣ်မး ခီမီန့ၣ် တၢ်ကဲဘျုးကဲဖှိၣ်အိၣ်ကိးကပၤဒဲးလီၤမး ဘၣ်ဃးလၢ survivor လၢကအိၣ်မူအဂီၢ်န့ၣ်မး မ့မ့ၢ်လၢ မ့ၢ်တဲဒၣ်လၢထံရူၢ်ကီၢ်သဲးတပၤဒုး မၤတန့ၢ်ဘၣ်မး ဘၣ်ဆၣ်လၢ နကအိၣ်မူဝဲလၢတနံၤဂီၢ်တနံၤဂီၢ်န့ၣ် အကဲဝဲဒၣ်တၢ်လၢအဂ့ၤတခါမးနီၤ. အဃိန့ၣ်ဒီး မ့ၢ်က့ၤကွၢ်ကဒါလၢထံရူၢ်ကီၢ်သဲးန့ၣ် တၢ်အိၣ်သးန့ၣ် ယတဲထီဘိလီၤ. ပှၤကညီတၢ်အိၣ်သးန့ၣ် လီၤတဲာ်ဝဲဒၣ်လၢ military industrial complex လီၤတဲာ်ဝဲလၢတၢ်မၤအီၣ်တၢ်ဒုးတၢ်ယၤ တၢ်ဆါတၢ်စုကဝဲၤမ့ၢ်ဂ့ၤ တၢ်ပှ့ၤတၢ်စုကဝဲၤမ့ၢ်ဂ့ၤ လီၤတဲာ်ဝဲတခါ ဒီးလီၤတဲာ်ဝဲဒၣ်လၢ peace industry လီၤတဲာ်စ့ၢ်ကီးလၢပှၤတနီၤလၢ မၤအီၣ်တၢ်မုာ်တၢ်ခုၣ် မၤအီၣ်တၢ်မုာ်တၢ်ခုၣ်လၢပှၤအ့ၣ်လိာ်ဝါလိာ်သး ပှၤဒုးလိာ်ယၤကျါန့ၣ် အဝဲန့ၣ်ပှၤကညီန့ၣ် လီၤတဲာ်ဝဲလၢတခံခါအဃိန့ၣ်ဒီး နစံၣ်တပူၤနီတခါဘၣ် ခီမီန့ၣ်လၢပှၤကညီထံ တၢ်အိၣ်သးဖီခိၣ်ခဲအံၤန့ၣ် အစံၣ်ဝဲတပူၤဘၣ်မးန့ၣ် နမ့ၢ်တမၤလၢ military industry complex ဘၣ် နကဘၣ်မၤဒၣ် peace industry complex လီၤ. အဃိယသိးလၢ DKBA ကၢ်သိးခဲခဲဖဲတၢ်ဒိယသိးခဲခဲန့ၣ် ယသိးလၢ ခဲခဲန့ၣ် ကွၢ်နီၣ်ဂံၢ်ထူ ကီးခဲနီၣ်ဂံၢ်ခံတဒူၣ်န့ၣ် ပှၤနီၣ်ဂံၢ်ခံတဒူၣ်န့ၣ် အကိးပကိးလၢ non-integration ceasefire န့ၣ် ခီမီန့ၣ် အတက့ၤနုာ်လီၤလၢပယီၤကီၢ်ပူၤဘၣ်န့ၣ် မၤပျုၢ်တၢ်ခးဒီးလီၤတဲာ်ဝဲဒၣ်လၢ peace industry complex လီၤ. အဝဲန့ၣ်အဂ့ၤလီၤ ခီမီလၢ နမ့ၢ်မၤလၢ နမ့ၢ်မၤဝဲဒၣ်လၢ peace industry complex ခီဒုန့ၣ် ပတဲမးလၢ နမၤသကိးဒီးပယီၤသ့နာ်က့အီၤဒုး တၢ်ဒုးတၢ်ယၤဒုး နပလဲၣ်ဟးဆှဲးအီၤမးနီၤ. မ့မ့ၢ်လၢနမ့ၢ်မၤဝဲဒၣ်လၢ peace industry complex ခီန့ၣ် နာ်က့န့ၣ် မ့မ့ၢ်ယသိးလၢပမ့ၢ်ကွၢ်က့ၤဒီးဝဲခဲခဲအီၤဒုးန့ၣ် အဝဲန့ၣ် ဒ်သိးခဲခဲန့ၣ် ပထံၣ်ဘၣ်လၢ ပှၤအိၣ်လၢနီၣ်ဂံၢ်ခံန့ၣ် အါထီၣ်ကဒါဒူၣ်လၢ KNA မးနီၤ. အခဲခဲန့ၣ် ပှၤအိၣ်ဒီးလၢ non-integration ဘၣ် ceasefire ခီမီတနုာ်လီၤကဲပယီၤဘၣ် ဘၣ်ဆၣ်သနာ်က့န့ၣ် မၤသကိးဒီးပယီၤန့ၣ် အိၣ်ဝဲဒၣ် DKBA PC ဒီး ပတဲမးလၢ KKO မးနီၤ တၢ်တဖျၢၣ်ဆီလဲက့ၤမံၤလၢ KKO ယၤညီ KKO ကျိၣ်ထူဘီဖှဲး အဝဲကျိၣ်ထူဘီဖှဲးန့ၣ် KK အဝဲပတဲမးလၢ အဝဲဒၣ်လၢ DKBA တဖှဲးမးနီၤ လၢ အဝဲ PC တဖှဲးဒီးခဲအံၤအါထီၣ် KNA အိၣ်ဒၣ်လွံၢ်ဒူၣ်မး ပှၤလွံၢ်ဒူၣ်အံၤန့ၣ် အဝဲဟံးဝဲဒၣ်လၢ peace industry complex ခီမီန့ၣ် အိၣ်ဝဲဒၣ်လၢ ခီမီန့ၣ် မၤသကိးဒီးပယီၤ ဘၣ်ဆၣ်သနာ်က့န့ၣ် ပတ့ဟးဆှဲးတၢ်ဒုးတၢ်ယၤ အဝဲမးနီၤ. ဒီးခဲခဲအံၤဒုန့ၣ် ပှၤကညီဖိန့ၣ် လီၤတဲာ်စ့ၢ်ကီးဝဲဒၣ်လၢ military industry complex န့ၣ် KNU န့ၣ်ဒီး လၢ KNU အဘၢၣ်စၢၤန့ၣ် တၢ်ဖီလာ်န့ၣ် အိၣ်ဝဲဒၣ်ဒီး အဝဲ KTLA တဒူၣ်ဒီးဖဲ KTLA, KNU KTLA န့ၣ် လီၤတဲာ်ဝဲဒၣ်လၢ military ဒီး C complex မနၤက့အီၤန့ၣ် ခီဖျိလၢ KTLA အီၤဒုန့ၣ် အပှၤစှၤ KTLA ပှၤစှၤအဃိန့ၣ် အဝဲတ involve ဝဲဒၣ်လၢတၢ်ဒုးတၢ်ယၤအါဘၣ်. ခီမီန့ၣ် မ့မ့ၢ်ပှၤလၢ အဝဲ အပၣ်ဃုာ်ပၣ်ဂီၢ်လၢတၢ်ဒုးတၢ်ယၤဒီး လီၤတဲာ်ဝဲဒၣ်လၢ KNU, KNU ဒုးမၤဝဲဒၣ်မးနီၤ. အဃိန့ၣ် အိၣ်ဒၣ်လၢ military ဒီး C complex အဃိန့ၣ် military ဒီး C complex အဃိန့ၣ်ဒီး နမ့ၢ်မၤလၢ military ဒီး C complex န့ၣ် ခီမီတၢ်ဒုးတၢ်ယၤ တၢ်မၤသံမၤဝီ ဒုးလိာ်သးယၤလိာ်သးလီၤအဝဲန့ၣ်မးနီၤ. အဃိန့ၣ်ဒီး နမ့ၢ်အဝဲကၠီသး KNU မၤခဲန့ၣ် ပှၤလၢအဘၣ်ဒိဆါကတၢၢ်န့ၣ် ကမျၢၢ်လီၤ. မ့ၢ်လၢကမျၢၢ်န့ၣ် ကဲပှၤလၢအဘၣ်တူၢ်တၢ်လိၤလိၤလီၤ. အဝဲန့ၣ် မ့မ့ၢ်ဒ်သိးလၢ BGF မၤဝဲ BGF မ့ၢ်မၤခီ တမ့ၢ်ထဲ BGF ဒူၣ်ဘၣ် DKBA, PC ဒီး DKBA, PC ဒီး KNA မးနီၤ DKBA န့ၣ် ခံဒူၣ်ဒီး KNA အဝဲလီၤတဲာ်ဒၣ်လၢ Peace Industrial Complex မးနီၤ. ဒီးအဝဲန့ၣ်အီၤဒုန့ၣ် အဝဲန့ၣ် ပတဲမ့ၢ်လၢ မ့ၢ်ကွၢ်ဂၤတပၤန့ၣ် တၢ်ကဲဘျုးကဲဖှိၣ်လၢကမျၢၢ်အဂီၢ်န့ၣ် အါ မ့ၢ်လၢကမျၢၢ်န့ၣ် တဘၣ်စံၣ်ဘၣ်ဟးဘၣ် တဘၣ်လဲၤဘၣ်က့ၤဘၣ်. အဝဲန့ၣ်လီၤတဲာ်ဝဲဒၣ်လၢယၤမးနီၤ. အဃိသတး ဒီးပှၤလၢအိၣ်တ့ၢ်ဒံးလၢအဂၤတဒူၣ်အီၤဒုန့ၣ် full integration အိၣ်တ့ၢ်ဒၣ်လၢ partial integration ဒ်သိးလၢ BGF ခီမီပှၤကညီန့ၣ်မၤ partial integration တဒူၣ်အီၤဒုန့ၣ် အဝဲန့ၣ် partial integration န့ၣ် အဝဲအိၣ်ဒၣ်လၢပယီၤ အတၢ်နဲၣ်ကျဲသုးအဖီလာ်အဃိန့ၣ် ဒ်သိးလၢပယီၤသုးမၢအဖီခိၣ် ပယီၤသုးမ့ၢ်မၢအဃိန့ၣ်ဒီး ပယီၤသုးမ့ၢ်မၢဒီး ဘၣ်သ့ၣ်သ့ၣ်ဒီး အဝဲကလီၤတဲာ်ဒၣ်အါလၢ military ဒီး C complex လၢတၢ်ဒုးတၢ်ယၤမးနီၤ အမ့ၢ်မၤပိာ်ထွဲဝဲမး အနာ်က့အဝဲအီၤဒုဒီး မၤဝဲသ့တမၤဝဲသ့ယနာ်က့န့ၣ် လၢပဒ့ၣ်ဟးဆှဲးဝဲတၢ်ဒုးတၢ်ယၤအဂီၢ်န့ၣ် ကီတစဲးဖိ ဘၣ်ဆၣ်နာ်က့န့ၣ် ပတဲလဲၣ် အတမ့ၢ်လၢ direct ဘၣ် တမ့ၢ်လၢကွၢ်ဆၢၣ်မဲာ်သးလိၤလိၤဘၣ်မးနီၤ အဝဲန့ၣ်တခါ ဒီးအဝဲပှၤကညီန့ၣ် က့ၤကဒါလၢ full integration ဒ်သိးလၢကညီကလုာ်ကလုာ် party သ့ၣ်တဖၣ်ဒီး အဝဲန့ၣ်ဒ်သိးလၢပယီၤအတၢ် ပယီၤထံရူၢ်ကီၢ်သဲးဖီခိၣ်လီၤမး ခီမီန့ၣ် နဂဲၤဝဲထံရူၢ်ကီၢ်သဲးဒီး နဒံၣ်နဖိဒီးကဘၣ်ကဲဒၣ်ပယီၤသုးလီၤမး နမၤ full integration န့ၣ် နဒံၣ်နဖိကဘၣ်ကဲပယီၤသုးလီၤ နဒ်သိးလၢပယီၤသုးသ့ၣ်တဖၣ်န့ၣ် အတၢ်ဟူးတၢ်ဂဲၤဖီခိၣ်မးဝဲန့ၣ် ပယီၤသုးမ့ၢ်လဲၤဝဲလၢတၢ်ဒုးတၢ်ယၤဒီး နကလဲၤဝဲလၢတၢ်ဒုးတၢ်ယၤ ပယီၤသုးမ့ၢ်လဲၤဝဲဒၣ်လၢ တၢ်မုာ်တၢ်ခုၣ်ဒီး နဒံၣ်နဖိဒီး တဘၣ်တၢ်ဒုးတၢ်ယၤဘၣ်ဒီး ကိညါမးယဲန့ၣ် အဝဲန့ၣ် ပှၤကညီန့ၣ် အတၢ်န့ၣ်လီၤတဲာ်ဝဲဒၣ်ယကါမး ခီမီန့ၣ် ပှၤကညီန့ၣ် အတဲဖးဒၣ်အံၤန့ၣ် ဒီဒူၣ်ဒီထၢလံမး အတဲဖးဒၣ်အဝဲဒီဒူၣ်ဒီထၢလံ အဃိန့ၣ်ဒီး ပက့ၤကွၢ်ကဒါက့ၤလၢ နာ်က့န့ၣ် ပက့ၤကွၢ်ကဒါက့ၤလၢတၢ်လၢ ပယီၤလီၢ်ကီၢ်ဝဲဒိၣ်ကတၢၢ်အီၤန့ၣ်န့ၣ် ပယီၤအဲၣ်ဒိးလၢ ပှၤလၢအဖီၣ်တၢ်စုကဝဲၤခဲလၢာ်န့ၣ် ကဘၣ်ကဲထီၣ် full integration မးနီၤ ခီမီန့ၣ် ပှၤဖီၣ်တၢ်စုကဝဲၤခဲလၢာ်န့ၣ် ကဘၣ်ပာ်လီၤတၢ်စုကဝဲၤ ဝံၤလီၤဒီးကဘၣ်နုာ်လီၤကဲထီၣ်က့ၤ party တခါခါ ပယီၤတၢ်လၢပယီၤလီၢ်ကီၢ်န့ၣ် နီၣ်ဂံၢ်လွံၢ်မးနီၤ နာ်က့ဒ်န့ၣ် ပမ့ၢ်က့ၤကွၢ်ဒ်သိးလၢ KNU န့ၣ် အဝဲအိၣ်ဆၢထၢၣ်ဒ်သိးလၢ federal အီၤဒ်န့ၣ် federal န့ၣ် လၢခံကတၢၢ်န့ၣ် KNU န့ၣ် အမ့ၢ်အိၣ်မူနာ်က့န့ၣ် အကကဲက့ၤ တၢ်ကရၢကရိတခါလီၤမး ကမီတၢ်ကရၢကရိတခါဒီး ဘၣ်သ့ၣ်ဒီးကနုာ်လီၤလၢ party တခါခါလီၤမး ဘၣ်ဃးလၢသုးန့ၣ် အိၣ်တသ့လၢၤဘၣ် အဃိန့ၣ်ဒီး ခဲန့ၣ် ယတပၢလီၤ KNLA လၢၤဘၣ် မ့ၢ်လၢ တၢ်လၢ KNLA န့ၣ် အိၣ်ဒိးန့ၢ်သးလၢ KNU ဖီခိၣ်လီၤ ခီမီ KNU ခီမီန့ၣ် အိၣ်သးလၢ KNU ဖီခိၣ်မး မ့ၢ်ပိာ် KNU ခံလိၤလိၤန့ၣ်မးနီၤ နာ်က့န့ၣ် မ့ၢ်ပှၤလၢအဂၤသ့ၣ်တဖၣ်န့ၣ် အိၣ်ဒၣ်လၢကီးလီၤကီးလၢ stand alone ခဲလၢာ်လီၤ အိၣ်ဒၣ်လၢကစၢ်ကျိာ်လီၤ ကီၢ်သူလ့ၤသုးမုၢ်ဒိၣ်န့ၣ် အိၣ်လၢကစၢ်ကျိာ် KTLA မးနီၤ DKBA အိၣ်လၢကစၢ်ကျိာ် PC အိၣ်လၢကစၢ်ကျိာ် DKBA လၢကစၢ်ကျိာ် KNA အိၣ်လၢကစၢ်ကျိာ် ဒီး BGF တၢ်လဲၤနာ်က့န့ၣ် နီၢ်ကီၢ်န့ၣ် အိၣ်လၢကစၢ်ကျိာ် ဘၣ်ဆၣ်သနာ်က့ ပှၤသ့ၣ်တဖၣ်န့ၣ် အိၣ်လၢကစၢ်ကျိာ်န့ၣ် မၤသကိးတၢ် ပှၤသ့ၣ်တဖၣ်န့ၣ် မၤသကိးတၢ် မၤသကိးတၢ် ဒီးမၤသကိးတၢ်လၢ ခီမီန့ၣ် မၤသကိးတၢ်ဖီၣ်လိာ်သးစု ပတဲမးလၢ ကန့ၣ်မးနီၤ အဃိန့ၣ်ဒီး လၢတၢ်ဂ့ၢ်ဝဲအဃိန့ၣ် နမ့ၢ်ကွၢ်က့ၤလၢခါဆူညါန့ၣ် ပှၤကညီတၢ်အိၣ်သးန့ၣ် အကလဲၤဒံးဖးယံာ်ညါမး ခီမီန့ၣ် ပယီၤန့ၣ် အမ့ၢ်အဲၣ်ဒိးလၢပှၤကညီန့ၣ် ကကဲထီၣ်ဝဲ full integration ကက့ၤနုာ်လီၤကဲထီၣ်က့ၤ ပါတီ ပါတီ နာ်က့န့ၣ် အကတံာ်တာ်ဖးယံာ်ဒံး ခီဖျိလၢတၢ်လၢတၢ်စုကဝဲၤန့ၣ် အဝဲအဒုးအိၣ်ထီၣ်ဝဲ ကီးလီၤဝဲကိးဝဲဒၣ်လၢ အဒိအိၣ်ဝဲဒၣ်ဒီး credential တခါမးနီၤ တၢ်လၢ နမ့ၢ်အိၣ်ဝဲဒၣ်ဒီးနသုးမုၢ်သံၣ်ဘိန့ၣ် နအိၣ်ဝဲဒၣ်ဒီး credential တခါလၢ နမ့ၢ်မၤတၢ်န့ၣ် နအိၣ်စ့ၢ်ကီးဒီးနတၢ်စိတၢ်ကမီၤ ခီမီနမ့ၢ်ကွၢ်လၢတၢ်စိတၢ်ကမီၤဖီခိၣ်န့ၣ် နမ့ၢ်ကွၢ်ဒၣ်လၢ ပှၤတဲတၢ်ယသးကီးလီၤဝဲပၢ်န့ၣ် တၢ်စိတၢ်ကမီၤန့ၣ်ဟဲဖဲလဲၣ် တၢ်စိတၢ်ကမီၤန့ၣ် come from the barrel of the gun တဲဝဲဒၣ် တၢ်စိတၢ်ကမီၤန့ၣ် နီၣ်ဂံၢ်တၢန့ၣ် ဟဲဝဲဒၣ်လၢကျိဖျိးခိၣ်ထီၣ် နီၣ်ဂံၢ်ခံန့ၣ် ဟဲဝဲဒၣ်လၢ money တဲဝဲဒၣ် ကျိၣ်စ့မိၢ်န့ၣ် တၢ်စိတၢ်ကမီၤယဲ နီၣ်ဂံၢ်သၢန့ၣ် ဟဲဝဲဒၣ်လၢ people power ခီမီန့ၣ် နမ့ၢ်အိၣ်န့ၣ် နခ့နပှၤ နပှၤဂီၢ်မုၢ်သ့ၣ်တဖၣ်န့ၣ် တၢ်စိတၢ်ကမီၤအိၣ် အဃိန့ၣ် တၢ်စိတၢ်ကမီၤန့ၣ် ဟဲဝဲလၢကျဲသၢခါအဃိန့ၣ်ဒီး ပှၤလၢအအိၣ်ဒီးတၢ်စုကဝဲၤနာ်က့န့ၣ် အစှၤကတၢၢ်န့ၣ် တၢ်စိတၢ်ကမီၤအိၣ်တခါမး နာ်က့အီၤဒုဒီး နတၢ်စိတၢ် နတၢ်စုကဝဲၤမ့ၢ်အိၣ်က့ၤ နစ့မ့ၢ်အိၣ်က့ၤ နကမျၢၢ်မ့ၢ်အိၣ်က့ၤန့ၣ် အဝဲန့ၣ် တၢ်စိတၢ်ကမီၤအိၣ်ဖးပှဲၤတုာ်မးယၤန့ၣ် အဃိန့ၣ် မ့မ့ၢ်လၢပှၤဖီၣ်တၢ်စုကဝဲၤ ပှၤလၢ ပတဲမးလၢကညီသုးကီၢ်ဖုဒဲးန့ၣ် ခီဖျိအိၣ်ဒီးအကျိအဃိန့ၣ်ဒီး အတၢ်စိတၢ်ကမီၤန့ၣ် အိၣ်ဂၤစဲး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  အဃိန့ၣ်ဒီး အဝဲမၤတၢ်သ့ဂၤစဲးဂၤစဲး လၢကျိၤကျါတၢ်ဝဲမး အဃိန့ၣ် အဝဲန့ၣ် မ့ၢ်ဒၣ်တၢ်တခါလၢပမၤကအဃိန့ၣ် ကၢ်သိးလၢ KNA န့ၣ် အဝဲက့ၤကဲထီၣ်ကဒါက့ၤ BGF တနီၤ BGF တနီၤ BGF န့ၣ် ဟဲက့ၤကဒါက့ၤဆူ number 2 န့ၣ်တနီၤ အဃိန့ၣ် ယတဲဝံၤလံထီဘိလီၤ. ဝဲပှၤကညီန့ၣ် အကစံးဝ့ၤဝီၤအံၤလီၤ number one လဲၤ number two, number two လဲၤ number one ကစံးဝ့ၤဝီၤခွံခွးဝဲတၢ်လၢလဲၤလိၤ တနီၤလဲၤ number one လဲၤတုၤလၢ number four မ့ၢ်ဧါ. အဝဲကစံးဝ့ၤဝီၤဝဲနီၣ်ဂံၢ်သၢခံသၢလွံၢ်န့ၣ် ပှၤကညီန့ၣ် အကစံးဝ့ၤဝီၤယါထီဘိလီၤ. အတမ့ၢ်ဂဲၤဆၢထၢၣ်လၢထံသဘျ့ကီၢ်သဘျ့ဘၣ်န့ၣ် အမ့ၢ်အိၣ် အမ့ၢ်စဲးမၤဒၣ်ကီၢ်ပယီၤ federal ကီၢ်ပယီၤတၢ်အိၣ်ဃၣ်ဃုာ် federal န့ၣ် ပှၤကညီန့ၣ် ကဘၣ်စံးဝ့ၤဝီၤနီၣ်ဂံၢ် လွံၢ်ဖျၢၣ်အံၤ စံးဝ့ၤဝီၤဒီးယုၢ်လီၤ. စံးဝ့ၤဝီၤနၤ စံးထီၣ်ယၤ စံးလီၤနၤ စံးလၢန့ၣ်ထံၣ်ယၤ အကစံးဝ့ၤဝီၤယါအံၤလီၤ. နာ်က့အီၤဒုန့ၣ် လၢ long term လၢ long term လၢအကတီၢ်ယံာ်လၢအနံၣ် 200 300 အဂီၢ်န့ၣ် အမူဝဲတန့ၢ်လၢၤဘၣ်မး. မ့ၢ်လဲၤတၢ်လၢပယီၤန့ၣ် legalization ပှၤလၢပယီၤကီၢ် နကဘၣ်မၤလိပယီၤကျိာ်, ခီမီန့ၣ် ခါဆူညါပှၤကညီန့ၣ် အကကတိၤက့ၤဝဲအကစၢ်ကျိာ်န့ၣ် ကလီၤစှၤ, ဒီးအကတိၤဝဲပယီၤကျိာ်န့ၣ် ကအါထီၣ်, ဒီးခဲခဲန့ၣ် ပှၤကညီလၢပယီၤကီၢ်န့ၣ် အကတိၤပယီၤကျိာ်န့ၣ် တုၤလၢ 60% လံ, အမျးကယၤဝဲညီမျးကယၤ 60 န့ၣ် စးထီၣ်သူဝဲပယီၤကျိာ်န့ၣ် လံမးနီၤ, တုၤလၢ 60 70 ကလဲၤတုၤလၢ ခဲန့ၣ်ခဲလီၤ, 60 70 80 ကလဲၤတုၤလၢ 100 လီၤ အဝဲန့ၣ် legalization အဝဲန့ၣ်လၢကတီၢ်ထီ လၢကတီၢ်ယံာ်အဂီၢ်န့ၣ် မ့ၢ်ဒၣ်တခါလၢပယီၤမၤဝဲဒၣ်န့ၣ် အလၢထီၣ်ပှဲၤထီၣ်မၤဝဲန့ၣ်, ဒီး politicalization, politicalization န့ၣ် ခါဆူညါန့ၣ် ပှၤကညီသ့ၣ်တဖၣ်န့ၣ် တုၤလၢနတအိၣ်ဒီးနပဒိၣ်ပပှၢ် နတအိၣ်ဒီးနထံနကီၢ်နတၢ်သဘျ့အဃိန့ၣ် နအိၣ်လၢပယီၤကီၢ် နကဘၣ်မၤဝဲပယီၤထံရူၢ်ကီၢ်သဲးလီၤ. အဃိန့ၣ် legalization အဃိန့ၣ်ဒီး ခါဆူညါန့ၣ် ပှၤ politicalization ခါဆူညါန့ၣ် ပှၤကညီသ့ၣ်တဖၣ်န့ၣ် ကမၤဒၣ်လၢပယီၤအထံရူၢ်ကီၢ်သဲးမ့ၢ်ဧါ, အဒီးပှၤလၢအဖီၣ်တၢ်စုကဝဲၤ ပှၤလၢကညီသုးတဖုတဖုန့ၣ် အသးမ့ၢ်ပှၢ်တၢ်လီၤန့ၣ် အဒံၣ်ဖိဒၣ်န့ၣ် ကဆီတလဲသးလီၤ. အပၢ်န့ၣ်မ့ၢ်ကဲ KNU နာ်က့ ဘၣ်သ့ၣ်အဖိန့ၣ် ကကဲထီၣ်က့ၤလၢကီၢ်သူလ့ၤ army ဧါ, ဘၣ်သ့ၣ်အဖိန့ၣ် ကကဲထီၣ်လၢ DKBA ဧါ, ဘၣ်သ့ၣ်အဖိန့ၣ် ကကဲထီၣ်လၢ KNA ဧါ, ဘၣ်သ့ၣ်အဖိန့ၣ် ကကဲထီၣ်က့ၤလၢ BGF ဧါ, မ့ၢ်အလီၤက့ၤလၢအဖိ ဘၣ်သ့ၣ်ကကဲထီၣ်က့ၤလၢ party တဖုဖုအပှၤမး, အခီပညီန့ၣ် အကစံၣ်လ့လိၤယါလီၤ လၢ DKBA PC တဒူၣ်န့ၣ် အတၢ်ကစံၣ်ဝ့ၤဝီၤယါအံၤလီၤမး. နာ်က့န့ၣ် လၢထံရူၢ်ကီၢ်သဲးဖီခိၣ်အီၤဒ်န့ၣ် လၢထံရူၢ်ကီၢ်သဲးဖီခိၣ်န့ၣ် ပှၤကညီအိၣ်န့ၣ် အိၣ်ဒၣ်ပှဲၤအံၤနာ်က့န့ၣ် လၢခံန့ၣ် အကဟဲက့ၤလီၤတဲာ်ကဒါဝဲဒၣ်လၢနီၣ်ဂံၢ်တၢ နီၣ်ဂံၢ်ခံဒီးနီၣ်ဂံၢ်သၢ, နီၣ်ဂံၢ်သၢအီၤဒ်န့ၣ် ယကွဲးလီၤဃာ်လၢပယီၤလီၤ ခီမီ Burmanization. ခါဆူညါန့ၣ် ပှၤကညီဖိန့ၣ် တုၤလၢအနံၣ် 200 300 လီၤဒီး ကတူၢ်ဘၣ်ဒ်သိး အီၣ်ကဲဝဲဒၣ်ပှၤကီၢ်ပယီၤဖိဒီး နမ့ၢ်လဲၤတဲဆါအီၤနာ်က့ အဝဲတူၢ်ဝဲတန့ၢ်ဘၣ် ခီမီအီၣ်န့ၣ်ကဲပယီၤလီၤ. ဖဲဒၣ်ဒိယၤသိးလၢပှၤကညီဖိယၤသိးလၢအိၣ်လၢယိၤကီၢ်သ့ၣ်တဖၣ်န့ၣ် နမ့ၢ်လဲၤတဲဆါဝဲဒၣ်ယိၤနာ်က့န့ၣ် အဝဲတူၢ်ဝဲတန့ၢ်လၢၤဘၣ်. ခီမီန့ၣ် အသုသ့ၣ်တဖၣ်န့ၣ် အိၣ်လၢယိၤကီၢ်ပူၤဒီး ခီမီန့ၣ် အနံၣ်ယံာ်လါယံာ်လံလီၤဒီးအသးန့ၣ် ခီမီလဲၣ် ကဲထီၣ်ဝဲဒၣ်ဒ်န့ၣ်လံမး အဃိဒီး တမ့ၢ်ထဲလၢပှၤကညီဖိလၢယိၤကီၢ် ပှၤကညီဖိလၢအမဲရကၤနာ်က့န့ၣ် ဟဲအိၣ်လၢအမဲရကၤတယံာ်ဒံးဘၣ်ဆၣ်န့ၣ် နမ့ၢ်တဲဆါအမဲရကၤန့ၣ် တူၢ်ဝဲတန့ၢ်ဘၣ်. အဃိန့ၣ် ယၤသိးပှၤကညီလဲၤလၢထံဂုၤကီၢ်ဂၤလၢ Norway ဂ့ၤ Canada ဂ့ၤ သ့ၣ်တဖၣ်န့ၣ် လဲၤအိၣ်ယံာ်ယံာ်လီၤန့ၣ် ကိးလီၤသူထီၣ်လၢ ပကကိးကျိာ်ဒ်ဝဲ ယၤသိးလၢကိးလီၤဝဲ ယၤသိးအမဲရကၤ ပှၤသူလၢ Americanize မး မ့ၢ်ယၤသိးလၢပယီၤဒီး ပကိးလၢ Burmanize ခီမီန့ၣ် အဝဲန့ၣ် တၢ်ဝဲန့ၣ်ကဟဲန့ၣ် ဆိကမိၣ်ပယီၤကီၢ်န့ၣ် အကတံာ်တာ်န့ၢ်ဝဲဒၣ် မ့ၢ်လၢပယီၤကီၢ်န့ၣ် ကဟဲန့ၢ်ဝဲတၢ်သဘျ့န့ၣ် အိၣ်ဒၣ်ဖဲနံၣ် နံၣ် 80 မးတတုၤဒံးဘၣ်ယၤ မ့ၢ် 80 တုၤလံဧါ 1978 ဒီး 80 တတုၤဒံးဘၣ် နံၣ် 80 တတုၤဒံးဘၣ်အဃိန့ၣ် ပှၤတကလုာ်န့ၣ် ပှၤတဂၤန့ၣ် တုၤလၢအသွံၣ်ထံအသးကအိၣ်လၢထံကီၢ်လၢကပာ်သးလၢကမ့ၢ်ပှၤတကလုာ်အဂီၢ်န့ၣ် အတံာ်တာ်နံၣ်လၢကယၤယၤန့ၣ် အနံၣ်န့ၣ် ဒ်သိးကီၢ်အမဲရကၤန့ၣ် အိၣ်သူၣ်နံၣ် 300 ဘျဲၣ်န့ၣ် ပှၤဟဲပှၤလၢအနံၣ် 100 ဘျဲၣ်ရၢမးန့ၣ် အဝဲခီမီန့ၣ် အသးအိၣ်ဒ်သိး Americanize သးန့ၣ်ဒံး အဃိန့ၣ်ဒီး ပယီၤကီၢ်န့ၣ် ကဘၣ်စးကတၢၢ်န့ၣ် အနံၣ် 100 ဆူမဲာ်ညါနံၣ် 100 န့ၣ် အဒိ အဆူမဲာ်ညါမ့ၢ် 100 ဆိုတော့ ကဘၣ်လၢ 2125 န့ၣ် အဝဲန့ၣ် ပှၤလၢနကထံၣ်ဝဲ ဆူညါဒီးနံၣ် ဆူညါဒီးနံၣ် 100 ဒီးန့ၣ် ပပှၤကညီဖိလၢအကဲသုး အဖီၣ်တၢ်စုကဝဲၤခဲလၢာ်သ့ၣ်တဖၣ်န့ၣ် အမ့ၢ်တလဲၤလၢထံသဘျ့ကီၢ်သဘျ့ဘၣ်န့ၣ် အကက့ၤက့ၤကတၢၢ်က့ၤဝဲဒၣ်ဖဲတၢ်တခါအံၤလီၤ. Party ဒုးကအိၣ်ယိာ် party န့ၣ်အိၣ်လီၤ. ဘျီကက့ၤကတၢၢ်က့ၤဒၣ်လၢနီၣ်ဂံၢ်လွံၢ်လီၤဒုန့ၣ် အဝဲကပီက့ၤဝဲဒၣ်လၢခီမီ အကတူၢ်ဝဲဒ်သိးလၢ အမ့ၢ်ပှၤကီၢ်ပယီၤဖိ ဒီးအကဲစ့ၢ်ကီးဝဲဒၣ်ပှၤကီၢ် အမ့ၢ်ကဲနာ်ပှၤကညီန့ၣ် အတူၢ်ဘၣ်က့ၤဝဲလၢယၤယကဲပှၤကီၢ်ပယီၤဖိဒီး ယကဘၣ်တြီဆၢဝဲဒၣ်ကီၢ်ပယီၤလီၤမး. အဝဲန့ၣ်အလဲၤဝဲတတုၤဒံးဘၣ် ကဲတၢ်အိၣ်သးန့ၣ် ပယီၤကီၢ်န့ၣ်အဃိန့ၣ် ဘၣ်ဃးပယီၤကီၢ်တၢ်ဂ့ၢ်န့ၣ် ပှၤကိးလၢ nation building ထံကီၢ်တဘ့ၣ်လၢသူၣ်ထီၣ်ထံကီၢ်လီၤမး ခီမီန့ၣ်ဒီး ပှၤန့ၣ်လဲၤတဲလၢ ပှၤဟးတဲ human right ပှၤဟးတဲ democracy တၢ်ဒ်န့ၣ် အိၣ်ဒၣ်ပှၤမၤအီၣ်မုၢ်ကျိၤဝဲၤကွာ် အလီၤတဲာ်ဝဲဒၣ်လၢ အဝဲဒၣ်ပတဲလၢ complex သ့ၣ်တဖၣ်အကိးပူၤလီၤမး. အကလီၤတဲာ်ဝဲဒၣ်လၢ military complex အကိးပူၤ လီၤတဲာ်လၢ peace industrial complex အကိးပူၤလီၤ ပှၤလဲၤတဲမတၤဒုမတၤဒုသ့ၣ်တဖၣ်န့ၣ် နလၢတၢ်နီၣ်ဂံၢ်နီၣ်ကီၢ်ဟီန့ၣ်န့ၣ် ပဘၣ်နၢ်ပၢၢ်လၢ ဆူညါဒီးလၢနံၣ်လၢကယၤမးန့ၣ် အဝဲကတုၤဝဲလၢနီၣ်ဂံၢ်လွံၢ်မး အဝဲန့ၣ်ပယီၤကီၢ် နမ့ၢ်တလဲၤလၢထံသဘျ့ကီၢ်သဘျ့ယၤန့ၣ် နီၣ်ဂံၢ်လွံၢ်န့ၣ် လဲၤလီၤတံၢ်လီၤမး နစံၣ်တပူၤလၢၤဘၣ်. မ့ၢ်ဝဲလဲၣ်ခါဆူညါန့ၣ် ပှၤကညီန့ၣ် အပှၤကလီၤစှၤလီၤ. တုၤလၢနထံဖိကီၢ်ဖိန့ၣ် ပှၤနီၣ်ဂံၢ်နီၣ်ဒွးလီၤစှၤလီၤဒ်န့ၣ် ပှၤ ခီမလဲၣ် ပှၤကက့ၤအါကဒါက့ၤလၢပယီၤကျိာ် ပှၤတဲအါက့ၤလၢပယီၤကျိာ် ပှၤမၤအါက့ၤလၢပယီၤထံရူၢ်ကီၢ်သဲးလီၤန့ၣ် လၢခံလီၤန့ၣ် နီၣ်ဂံၢ်လွံၢ်န့ၣ် လဲၤတုၤလီၤမး. အဃိန့ၣ်နာ်က့န့ၣ် အကဟံးဝဲတၢ်ဆၢကတီၢ်ဒံး ဒီးလၢခံလီၤန့ၣ် သုးနာ်က့န့ၣ် အကလီၤစှၤလီၤ. သုးနာ်က့လီၤန့ၣ် အိၣ်လၢ နအိၣ်လၢနပၢ်န့ၣ် မ့ၢ်ကဲသုးနာ်က့လီၤလၢနဖိလီၤန့ၣ် ယုၢ်ယုၢ်လီၤန့ၣ် သုးသ့ၣ်တဖၣ်န့ၣ် ကကဲထီၣ်က့ၤ militia ဒ်သိးလၢ အက့ၢ်အစီတအိၣ်လၢၤဘၣ်မး တမ့ၢ်လၢ တမ့ၢ်ထံကီၢ်သုးဘၣ်မး တမ့ၢ်လၢ တမ့ၢ်နကဲတဝဲထံကီၢ်သုးဘၣ်အဃိန့ၣ်ဒီး လၢခံန့ၣ်အီၤဒ်န့ၣ် တမ့ၢ်လၢပှၤကဆီၣ်ထွဲနၤမၤစၢၤနၤ ဒီဒူၣ်ဒီထၢလၢၤဘၣ်. အဂၤတမံၤအီၤဒ်ဒီး ပှၤတၢ်အိၣ်သးန့ၣ်ဆီတလဲမး မ့ၢ်ကွၢ်ခဲခဲန့ၣ် တမ့ၢ်လၢ လၢညါန့ၣ် ဝဲပှၤကညီဖိန့ၣ် လဲၤလၢဃုာ်ဟဲက့ၤလၢဟံၣ်မၤအီၣ်စံာ်ခဲခဲန့ၣ် ဟီၣ်ခိၣ်တအိၣ်လၢနကမၤအီၣ်ဃုာ်ကိးဂၤဒဲးလၢၤဘၣ်. မ့ၢ်လၢဟီၣ်ခိၣ်တအိၣ်လၢနကမၤအီၣ်စံာ်ကိးဂၤဒဲးလၢၤဘၣ်. အဃိန့ၣ် သူၣ်ဘီၣ်သးစၢ်လၢဒိၣ်ဂၤခဲကဘၣ်န့ၣ် အါတက့ၢ်လၢဘၣ်လုၢ်အီၣ်သးသမူလၢခူလၢဝ့ၢ်လီၤ. အဃိန့ၣ်ဒီး ဘၣ်သ့ၣ်သ့ၣ်ဒီး ပှၤကညီဖိသ့ၣ်တဖၣ်တနီၤ ကဟးထီၣ်လၢ ကဟးထီၣ်လၢထံလီၢ်ကီၢ်ပူၤဒီး ကလဲၤတူၢ်ကဟးလၢထံဂၤကီၢ်ဂၤလီၤဒီး အတၢ်ဆိကမိၣ်န့ၣ်ကဆီတလဲဒီး ဒီးအါတက့ၢ်လၢပှၤကအိၣ်ကၠိအိၣ်ကီၢ်ဒီးပှၤဖျိပှၤကနၢ်ပၢၢ်ဝဲတၢ်အိၣ်သးသ့ၣ်တဖၣ်မး ဒ်သိးပှၤဟးလူၤတဲ federal ဂ့ၤ democracy န့ၣ် ခါဆူညါန့ၣ် အဝဲအဒ့ၣ်န့ၣ် ကတလၢလီၤမး တၢ်ဒ်န့ၣ် ကလဲၤတလၢဝံၤလီၤ ဘၣ်မနုၤလဲၣ်. မ့မ့ၢ်လၢ democracy တတိၢ်အီၤဒီး အကအိၣ်တ့ၢ်ဒံးမး ဘၣ်မနုၤလဲၣ်. Democracy န့ၣ် ကွၢ်ကီၢ်မုၢ်နုာ်ဖိသူဝဲဒ်သိးလၢတၢ်စုကဝဲၤတခါအဃိန့ၣ်ဒီး ထံကီၢ်လၢအတကဲ democracy အရၢဒီး တၢ်ခီမီန့ၣ် ပှၤကီၢ်မုၢ်နုာ်ဖိ ကဆဲးတိၢ်ဆဲးခွဲးဝဲလၢကိၢ်ဒံး ဘၣ်ဆၣ်သနာ်က့န့ၣ် တၢ်ကတိၤသ့ၣ်တဖၣ်န့ၣ် လၢခံန့ၣ် ပှၤကမၤလိန့ၢ်ဝဲလီၤန့ၣ်န့ၣ် နဟးတဲဝဲနာ်က့န့ၣ် ပှၤတတူၢ်လိာ် ပှၤတမၤဃုာ်လၢၤဘၣ်မး. အယၤသိးတၢ်ကတိၤ federal န့ၣ် နီၢ်ကီၢ်အခါတလၢလံမး တၢ်ဒ်န့ၣ် နတဲနာ်က့န့ၣ် အိၣ်ဒၣ်နတဲဝံၤတၢ်မံၤက့လီၤ. အလၢအကကဲအသးဂီၢ်န့ၣ် တၢ်ခွဲးတၢ်ယာ်ဖဲလဲၣ်လၢကလီကီၢ် အိၣ်ဒၣ် 1% မးတအိၣ်လၢၤဘၣ် တၢ်ကတိၤ federal န့ၣ် အခါတလၢလံမး အီၣ်ဒီးဒဲးလံမး ဒ်သိး colonization နာ်က့န့ၣ် အတလၢဝံၤလံယၤန့ၣ် အယၤသိးလၢ monarchy နာ်က့န့ၣ် ယၤသိးလၢစီၤပၤပၢတၢ်ကၠိနာ်က့န့ၣ် အတလၢဝံၤလံတၢ်န့ၣ် ခီမီတၢ်ခဲလၢာ်န့ၣ် အိၣ်ဝဲတစိၤတစိၤဟဲဟဲမးယၤန့ၣ် ဒ်သိး federal န့ၣ် အစိၤတလၢဝံၤလံမးန့ၣ် နတဲနာ်က့န့ၣ် အိၣ်ဒၣ်က့ၤနတဲမုၢ်နၤလီၤ. မ့ၢ်လၢအိၣ်ဒၣ်က့ၤလၢ full integration တခါ full integration နကဘၣ်မၤဝဲ full integration မ့တမ့ၢ် နကဘၣ်လဲၤဆူထံသဘျ့ကီၢ်သဘျ့လီၤ. မ့ၢ်လၢထံသဘျ့ကီၢ်သဘျ့န့ၣ် အခါတတလၢဒံးဘၣ်. ခီဖျိခဲကလၢပအိၣ်စိၤကဆၢကတီၢ်ခဲကဲန့ၣ် ပအိၣ်ဝဲဒၣ်လၢထံသဘျ့ကီၢ်သဘျ့စိၤဒံးလီၤအဃိန့ၣ် အဃိန့ၣ် အဝဲထံသဘျ့ကီၢ်သဘျ့န့ၣ် အစိၤတတလၢဒံးဘၣ်. ဒ်လီၤန့ၣ် လၢ UN နာ်က့န့ၣ် အတပာ် အတတြီဃာ်ဝဲဒံးဘၣ်မး. ခီမီ UN နာ်က့ ထုးထီၣ်တၢ်သိၣ်တၢ်သီလၢ အတၢ်သိၣ်တၢ်သီမ့ၢ်တမံၤလၢ ထံကီၢ်န့ၣ် လ့ၤတက့ၤအိၣ်ဖျဲၣ်တသ့လၢၤဘၣ်ဒီး UN မ့ၢ်ထုးထီၣ်တၢ်သိၣ်တၢ်သီန့ၣ် မုၢ်အဝဲန့ၣ် ထံသဘျ့ကီၢ်သဘျ့န့ၣ် အစိၤန့ၣ် တလၢဝံၤလံမး. အခီမီန့ၣ် နဂဲၤလိာ်နၤတန့ၢ်လၢၤဘၣ်မ့ၢ် တၢ်ဂီၤဒ်န့ၣ် ဘၣ်သ့ၣ်သ့ၣ်န့ၣ် ကဲထီၣ်သးသ့မးလၢခါဆူညါ UN လၢ UN တၢ်သိၣ်တၢ်သီမ့ၢ်ဆီတလဲဝဲထံကီၢ်လၢ ခါဆူညါန့ၣ် လ့ၤတက့ၤထံကီၢ်အိၣ်ဖျဲၣ်တသ့လၢၤဘၣ်ဒီး ပှၤကီၢ်ဒူၣ်ဒဲးန့ၣ် ကဘၣ်မၤ full integration လီၤ. ပှၤကီၢ်ကလုာ်ဒဲးန့ၣ် ကဘၣ်နုာ်လီၤမၤသကိးကဒါဒီးထံကီၢ်ဝဲလီၤန့ၣ် အဝဲန့ၣ်တၢ်ဝဲန့ၣ် အကဲထီၣ်သးသ့မး. မ့ၢ်ဝဲလဲၣ် ပထံၣ်လၢမုၢ်မဆါတနံၤညါအံၤန့ၣ် ထံရူၢ်ကီၢ်သဲးန့ၣ် ဆီတလဲသးမးမးအဃိန့ၣ် full integration န့ၣ် အဝဲန့ၣ် ခါဆူညါန့ၣ် ကလဲၤလၢ full integration န့ၣ် အါမးနီၤ. အဝဲန့ၣ်တခါမးနီၤ. အဝဲန့ၣ် အဲၣ်ဒိးဟ့ၣ်ခီနီၤဖဲတခါ လၢအဂၤတခါအီၤဒ်န့ၣ် က့ၤကွၢ်ကဒါက့ၤလၢ KNU အတၢ်မၤ KNU အီၤဒ်န့ၣ် အဝဲအဲၣ်ဒိးဝဲဒၣ်လၢ Federal Burma န့ၣ် Federal Burma န့ၣ်ဒုး တၢ်လၢနမ့ၢ်တဲ Federal လီၤန့ၣ် တၢ်အိၣ်ဃုာ်အီၣ်ဃုာ်န့ၣ် တၢ်အိၣ်ဃုာ်အီၣ်ဃုာ်န့ၣ် နကဘၣ်မၤ marriage အယဲၢ်သိးလၢပှၤမ့ၢ်ယတဲမးမး ယဲၢ်သိးလၢနမ့ၢ်ဖျီသးန့ၣ် နကဘၣ်ဒီးလံာ်ဖျီသးတဘ့ၣ် အကိးဒီး marriage certificate တၢ်လၢနမ့ၢ်မၤ Federal န့ၣ် တၢ်အိၣ်ဃုာ်အီၣ်ဃုာ်ဒ်သိးပှၤဖျီသးလီၤအဃိန့ၣ် နကဘၣ်ဒီးလံာ်တဘ့ၣ် လံာ်တဘ့ၣ်လၢနဘၣ်ဖျီသးလၢကိးဝဲဒၣ် Federal Agreement လၢ ပယီၤဒီးပှၤကညီဘၢၣ်စၢၤန့ၣ် လံာ်ဝဲန့ၣ် ကဘၣ်အိၣ်တဘ့ၣ်မး. အဃိန့ၣ် KNU ဒၣ်န့ၣ် အကလဲၤန့ၢ်ဝဲဒၣ် Federal Agreement လၢကအိၣ်ဃုာ်အီၣ်ဃုာ်ဒီးပယီၤအဂီၢ်န့ၣ် အကဘၣ်က့ၤကဒါလၢ detail ဒံး ခဲခဲန့ၣ် အတၢ်အိၣ်လၢ fighting န့ၣ် အတၢ်အိၣ်လၢ fighting လီၤ တၢ်အိၣ်လၢနီၣ်ဂံၢ်တၢန့ၣ် အကလဲၤဝဲဒၣ်လၢ အိၣ်ဒီးနီၣ်ဂံၢ်တၢန့ၣ် ကလဲၤပှဲၤနံၣ်လဲၣ်ဒုးတဲတဘၣ်ဘၣ်. နာ်က့န့ၣ် ယဆိကမိၣ်န့ၣ် ကဘၣ်လၢ 2027 ဧါ 2030 ဧါန့ၣ် ဘၣ်သ့ၣ်ကက့ၤကဒါလၢ detail မး KNU န့ၣ် ကက့ၤကဒါလၢ detail က့ၤလၢ detail မ့ၢ်ဝံၤမးန့ၣ် ကဘၣ်လဲၤကဒါလၢ living together ဒံး living together မ့ၢ်ဝံၤမးန့ၣ် ကဘၣ်လဲၤလၢ engage နီၣ်ဂံၢ်လွံၢ် engage မ့ၢ်ဝံၤမးန့ၣ် ကဘၣ်လဲၤလၢနီၣ်ဂံၢ်ယဲၢ်ဒံး အဝဲန့ၣ် အဃိန့ၣ် အတၢ်ကတုၤလၢနီၣ်ဂံၢ်ယဲၢ်အဂီၢ်န့ၣ် အိၣ်ဒံးဖးယံာ်ဒံးညါမးတၢ်န့ၣ် ဒီးမ့ၢ်ဝဲလဲၣ် အတၢ်အိၣ်သးန့ၣ် ပတဲလဲၣ် အကတုၤလၢမုၢ်နံၤမုၢ်သီလဲၣ်န့ၣ်တဲဘၣ်ဒီး ယအဲၣ်ဒိးတဲကဒါက့ၤတဘျီလၢပှၤတနီၤတဲဝဲဒၣ်လၢ ပမၤဝဲဒၣ် တၢ်အိၣ်ဃုာ်အီၣ်ဃုာ်ခီမီန့ၣ် Federal Agreement ပမၤလံာ်ဖျီသးမ့ၢ်ဝံၤမး ပဖျီသးပအိၣ်ဃုာ်အီၣ်ဃုာ်မး မၤမ့ၢ်တက့ၢ်မးန့ၣ် ပမၤမ့ၢ်တပ့ၢ်ဘၣ်မး တဲဝဲ ပကမၤက့ၤ divorce ပကမၤဝဲဒၣ် ပကမၤလီၤဖးက့ၤသးခီမီ independent မး တဲဝဲဒၣ် အကဲသးတသ့လၢၤဘၣ်မး တၢ်ဒ်န့ၣ် နမ့ၢ်ကွၢ်လၢခ့ခါဆၢကတီၢ်ခဲခဲန့ၣ် တုၤလၢမ့မ့ၢ်ထံဂ့ၢ်ကီၢ်ဂ့ၢ်န့ၣ် တုၤလၢနမၤဝဲ Federal Agreement လံဘျီန့ၣ် နကမၤဝဲလၢ divorce န့ၣ် လ့တက့ၤအကဲသးတသ့လၢၤဘၣ်. မ့ၢ်ဝဲလၢ လၢနလံာ်အုၣ်သးဖီခိၣ်လၢနမၤတၢ်အၢၣ်လီၤလံာ်တဘ့ၣ်အပူၤခါန့ၣ် နမ့ၢ်တဲယအိၣ်ဃုာ်န့ၣ် ပအိၣ်ဃုာ်တၢ်အိၣ်သးမ့ၢ်တဂ့ၤဘၣ်န့ၣ် ပလီၤဖးသ့လီၤန့ၣ် နမ့ၢ်ဃ့ဝဲတၢ်အၢၣ်လီၤလၢပယီၤန့ၣ် ပယီၤန့ၣ် တဟ့ၣ်နၤဘၣ် နလီၤတံၢ်လံမး. အခီမီပယီၤတဟ့ၣ်နၤဘၣ်အဃိန့ၣ်ဒီး နလံာ်အုၣ်သးဝဲန့ၣ် နလံာ်ဖျီသး နလံာ်ဖျီသးဝဲအံၤန့ၣ် လ့တက့ၤနမၤန့ၢ်ဘၣ်တသ့က့ဘၣ်. နမ့ၢ်ဃ့ဝဲဒၣ်လၢ နမ့ၢ်ဃ့ဝဲပယီၤတၢ်ကွဲးဒၣ်ယၤလၢ ယအိၣ်ဃုာ်ဒီးနၤမ့ၢ်တသ့ဘၣ်န့ၣ် ယကမၤလီၤဖးဒီးနၤန့ၣ် နကဘၣ်ဟ့ၣ်ယၤခွဲးလီၤ. နမ့ၢ်ဃ့ဝဲလံာ်ဖျီသးဝဲန့ၣ် လ့ၤတက့ၤန့ၣ် ပယီၤတဟ့ၣ်ဝဲနၤလံာ်ဖျီသးဘၣ်. ခီမီန့ၣ် လ့ၤတက့ၤန့ၣ် ပယီၤတမၤ federal ဘၣ်. အဝဲန့ၣ်မ့ၢ်နီၤ. အဃိန့ၣ်ဒီး နမ့ၢ်လီၢ်ကီဝဲလၢ ထံသဘျ့ကီၢ်သဘျ့အီၤဒုန့ၣ် နကဘၣ်မၤပိာ်ထွဲ UN တၢ်နဲၣ်ကျဲဝဲအံၤ တချုးလၢတၢ်သိၣ်တၢ်သီဆီတလဲဒံးဘၣ်. ဘၣ်မနုၤလဲၣ် ပမ့ၢ်ကွၢ်လၢတၢ်သိၣ်တၢ်သီခဲခဲလၢ ထံကီၢ်တၢ်ဟီၣ်ခိၣ်ဒီဘ့ၣ်တၢ်အိၣ်သးန့ၣ် တၢ်ဆီတလဲအိၣ်သ့မး ခါဆူညါလၢ ခါဆူညါလၢထံကီၢ်န့ၣ် အိၣ်ဖျဲၣ်တသ့လၢၤဘၣ်န့ၣ် တၢ်တြီအသ့မး. အဝဲန့ၣ် နာ်က့ခဲဒုးတၢ်တတြီဒံးဘၣ်, အိၣ်ဒံးလၢ UN တၢ်အလံာ်နဲၣ်ကျဲပူၤ, အိၣ်ဒံးလၢ UN အတၢ်သိၣ်တၢ်သီပူၤလၢ တၢ်ဟ့ၣ်တၢ်ခွဲးတၢ်ယာ် ပှၤလၢအလီၢ်ကီထံကီၢ်တၢ်သဘျ့သ့ၣ်တဖၣ်န့ၣ် ကဘၣ်မၤပိာ်ထွဲဝဲဒၣ် UN တၢ်နဲၣ်ကျဲ ဒီး ပှၤကဘၣ်တူၢ်လိာ်မးနီၤ, ပှၤကဘၣ်တူၢ်လိာ်, ခီမီန့ၣ် နကဘၣ်မၤဝဲတၢ်ဘူၣ်ဘၣ်ဒါလီၤ နကဘၣ်တူၢ်လိာ် recognize န့ၣ် ခဲလၢ UN တၢ်ပူၤဒုးအိၣ်ဒံးလီၤ. နာ်က့တုၤလၢ UN တၢ်သိၣ်တၢ်သီမ့ၢ်ဆီတလဲဘျီဒုး နတဒိၣ်ထံသဘျ့ကီၢ်သဘျ့ နဒိၣ်ဆိကမိၣ်လၢၤဘၣ် ပှၤကညီဖဲန့ၣ် ခီမီက့ၤလၢနီၣ်ဂံၢ် ခီမီန့ၣ် က့ၤပျးသုလၢ ယကပျးသုလၢန့ၣ်တစဲးဖိမ့ၢ်ကဲန့ၣ် ကပျးဝဲဒၣ်သုလၢ ယကပျးဝဲဒၣ် အဃိန့ၣ် ယကပျးဝဲဒၣ်သုလၢ UN တၢ်နဲၣ်ကျဲ, UN တၢ်နဲၣ်ကျဲတထံၣ် တၢ်ရ့ဒိၣ်ကတၢၢ်လၢတၢ်တထံၣ်လီၤအံၤ. တၢ်ရ့ဒိၣ်န့ၣ် UN တၢ်နဲၣ်ကျဲန့ၣ် အိၣ်ဝဲဒၣ်တၢတထံၣ်န့ၣ်, တၢတထံၣ်န့ၣ် အဝဲနီၣ်ဂံၢ်တၢ, အဒိ UN မ့ၢ်ထုးကွံာ်ဝဲဒၣ်တၢ်သိၣ်တၢ်သီတခါအံၤ ခီမီထံကီၢ်န့ၣ် အိၣ်ဖျဲၣ်တသ့လၢၤဘၣ်န့ၣ် အဝဲနီၣ်ဂံၢ်တရၢန့ၣ် ဟးဂီၤလၢကၠီလီၤ. အဃိန့ၣ် ခီဖျိ UN တၢ်သိၣ်တၢ်သီအိၣ်ဒံး တၢ်ဟ့ၣ်တၢ်ခွဲးတၢ်ယာ်ဒံးအဃိန့ၣ်ဒီး တဲလၢတၢ်မုၢ်လၢ်အိၣ်ဒံးမး ပှၤလၢလီၢ်ကီထံသဘျ့ကီၢ်သဘျ့ကဘၣ်မၤဆိဝဲဒၣ်. အခီမီန့ၣ် လၢနီၣ်ဂံၢ်နွံနၤန့ၣ် နီၣ်ဂံၢ်နွံန့ၣ်အိၣ်လီၤ. အခီမီန့ၣ် ကွၢ်ပာ်ပနီၣ်နၤ recognition ပာ်နၤဖျိဖျိသ့. အဝဲန့ၣ်တၢ်သ့ၣ်တဖၣ်အဒိ တၢ်သိၣ်တၢ်သီပာ်အံၤမ့ၢ်ဆီတလဲလၢလ့ၤတက့ၤထံကီၢ်အိၣ်ဖျဲၣ်တသ့လၢၤဘၣ်န့ၣ် ထံသဘျ့ကီၢ်သဘျ့နတလိၣ်ဆိကမိၣ်လၢၤဘၣ်. အခီမီန့ၣ် နကဘၣ်က့ၤမၤဝဲဒၣ် full integration လီၤမး. အဝဲန့ၣ်မ့ၢ်တၢ်တခါလၢပဘၣ်သ့ၣ်ညါပှၤကညီဖိန့ၣ် အတၢ်ခွဲးတၢ်ယာ်အိၣ်ဒံး နာ်က့န့ၣ် ပှၤမ့ၢ်ဂဲၤလိာ်ဒၣ်လၢကီၢ်ပယီၤ အ federal လၢတၢ်အိၣ်ဃုာ်အီၣ်ဃုာ် တၢ်အိၣ်ဃုာ်အီၣ်ဃုာ်ဝဲန့ၣ် အဝဲန့ၣ် မုၢ်တနံၤန့ၣ်ဘၣ်သ့ၣ်န့ၣ် UN တၢ်သိၣ်တၢ်သီမ့ၢ်ဆီတလဲန့ၣ် UN တၢ်သိၣ်တၢ်သီမ့ၢ်ဆီတလဲလံဘျီန့ၣ် အဝဲန့ၣ် အ federal အီၤဒီးနတန့ၢ်လၢၤဘၣ်, န independent အီၤဒီးနတန့ၢ်နီတဘျီလၢၤဘၣ်. အိၣ်ဒၣ်တခါလၢနကဘၣ်မၤဝဲဒၣ် full integration လီၤ. Full integration ဒ်သိးလၢပအိၣ်လၢထံ ပအိၣ်လၢအမဲရကၤ ဒ်သိးပှၤကညီဖိ ပှၤကညီဖိလၢအမဲရကၤန့ၣ် ပမၤ full integration လီၤမး ခီမီပတူၢ်လိာ်လၢ ပကကဲထီၣ်ဝဲအမဲရကၤဖိဒီးပဟဲလီၤ. တချုးလၢပဟဲအခါန့ၣ် ပှၤဟ့ၣ်ဝဲတၢ်သိၣ်လိလီၤ. အဒိ ပှၤကညီလဲၤလၢ Canada ပှၤကညီလဲၤလၢ ထံကီၢ်တဘ့ၣ်တဘ့ၣ်န့ၣ် အတူၢ်လိာ်ဝဲဒၣ်တၢ်တတိၢ်အံၤလီၤမး. အခီမီန့ၣ် အတူၢ်လိာ်ဝဲဒၣ်တၢ်နီၣ်ဂံၢ်လွံၢ်တခါအံၤလီၤ. နီၣ်ဂံၢ်လွံၢ်ဝဲအံၤလီၤ. တၢ်မၤတမ့ၢ်လၢပယီၤတၢ်ဘၣ်. နပယီၤဒုးအဲၣ်ဒိးလၢပှၤကညီလၢပှၤအိၣ်လၢကီၢ်ပယီၤဒီဘ့ၣ်န့ၣ် ကဘၣ်တူၢ်လိာ်ဝဲနီၣ်ဂံၢ်လွံၢ်ဝဲမးနီၤ. အဃိန့ၣ်မ့ၢ်တၢ်တခါလၢ ပကဘၣ်ခိးလၢခါဆူညါ နာ်က့ဒုးဒီး ဒ်သိးယတဲလီၤခဲခဲလၢ ခီဖျိလၢပှၤတနီၤန့ၣ် အကဲသုးကဲသံၣ် ဘျီဒီးအိၣ်ဒီးတၢ်စိတၢ်ကမီၤကဲအိၣ်ကဲနၢ်အဃိန့ၣ် အတၢ်ဘၣ်ဘျုးအိၣ်မး ခီမီန့ၣ်ဒီး တနီၤနီၤဒီးတူၢ်လိာ်ဝဲနီၣ်ဂံၢ်လွံၢ်တန့ၢ်ဒံးဘၣ်. နာ်က့လၢအလီၤက့ၤလၢအဖိလီၤက့ၤလၢအလံၤန့ၣ် ယဆိကမိၣ်န့ၣ် ခါဆူညါန့ၣ် ခိၣ်ကလဲၤလၢနီၣ်ဂံၢ်လွံၢ်လီၤမး. Okay တနံၤညါဒီးအဲၣ်ဒိးဟ့ၣ်ခီဟ့ၣ်နီၤတစဲးတမှဲၤမးနီၤ. အဝဲန့ၣ် တဒိၣ်တဆံးလီၤ. အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါ ပှၤဒိကနၣ်တၢ်ဖိ.